တဟါညါအံၤ ဖုခီဖျီၣ်ကတဲအံၤကဒီး ဖိလံၤ တၢ်လၢပျၢၤဖိတဖျၢၣ်, လၢတၢ်လၢပျၢၤဖိတဖျၢၣ်အံၤန့ၣ် အခိၣ်တီန့ၣ် မ့ၢ်ဝဲဒၣ်ဒီး ဖိၣ်ဃဲဒီးစီၤပၤ, အဃိန့ၣ် ကတဲယံာ်သုလၢဖိၣ်ဃဲဒီးစီၤပၤတယုၢ်နီၤ, တၢ်လၢဖိၣ်ဃဲဒီးစီၤပၤဒီး ပတဲဒုးအိၣ်ဒီဒူၣ်ဒီထၢလီၤ. အဃိန့ၣ် တၢ်လၢပျၢၤဖိတဖျၢၣ်န့ၣ်မ့ၢ် အလီၤဂာ်ဒီး ပှၤတဲအိၣ်တဂၤဂၤလံဧါ, ဒီးမ့ၢ်သုနၢ်ဟူဘၣ်လံဧါ, တမ့ၢ်နၢ်ဟူဘၣ်ဒီး ဝံသးစူၤလီၤနီၤ, ကနၣ်နါစံၣ်နါစိၤ ယန့ၣ်ဘၣ်လံနီၤ. ကဲ ပကလဲၤလၢတၢ်တဲလီၤနီၤ, တၢ်လၢ ဖိၣ်ဃဲဒီးစီၤပၤတဖျၢၣ်အံၤန့ၣ် အခီၣ်ထံးခီၣ်ဘိန့ၣ် စးထီၣ်ဝဲဒၣ်လၢဖိၣ်ဃဲတဂၤန့ၣ်နီၤ, မ့ၢ်လၢအမိၢ်အပၢ်ဒုးမ့ၢ်အသံ အဂ့ၢ်အကျိၤကၢ်လဲၢ်ကၢ်လီၤဒီး ပတဲ တဘၣ်ယဲၢ်ဘၣ်ဒီး ပတတဲပျးဘၣ်ဒ့ဘၣ်ဃီဒီး မ့မ့ၢ်လၢအဝဲဒၣ် ပှၤတဲပျးယၤဃီန့ၣ်နီၤ, ဖိၣ်ဃဲတဂၤန့ၣ် အိၣ်ဝဲဒၣ်ဒီးအဖါတံၢ်သၢဂၤ, အဖါတံၢ်သၢဂၤဃီန့ၣ် ဘၣ်ဃးလၢအဝဲသ့ၣ်န့ၣ် ဆီဟံၣ်ဆီဃီ တ့ဖးမုၢ်တ့ဖးဒၢးလၢကၠီလံ. တဘျီညါလီၤန့ၣ် အဝဲဃီဒီး အိၣ်ဝဲဒၣ်ဒီးအဖါတံၢ်သီန့ၣ် အိၣ်ဝဲဒၣ်လၢအဖါတံၢ်လၢအဝဲၢ်ကိတဂၤန့ၣ် လၢအဒိၣ်တဂၤန့ၣ် ပကတဲယၤလၢတၢ်အပၢ်တအိၣ်လၢၤ ဒီးအိၣ်က့ၤအဖါတံၢ်သၢဂၤလီၤဒီး အိၣ်ဝဲဒၣ်ဒီးအဖါတံၢ်လၢအဒိၣ်တဂၤန့ၣ် ဖဲအမိၢ်အပၢ်သံပူၤတ့ၢ်က့ၤလီၢ်ခံလီၤန့ၣ် အဝဲလဲၤအိၣ်ဒီးအဖါတံၢ်သီန့ၣ် အဖါတံၢ်ဒီးအမုၢ်ဂၤခံဂၤန့ၣ် အဲၣ်အီၤကွံအီၤဒိၣ်မးလီၤ. နၤဧၢ, ကဟုကယာ်ဝဲအီၤဒိၣ်မး, အိၣ်ဝဲဒၣ်နံၤအါသီအါ အနွံအါအလါအါလီၤလီၤန့ၣ် မ့ၢ်ဘၣ်ဃးလၢအမုၢ်ဂၤဒီးအဖါတံၢ်ခံဂၤန့ၣ် ကွၢ်က့ၤဝဲဒၣ်အဖိဒိၣ်ခွါဂၤန့ၣ်တမုာ်လၢၤဘၣ်. တဲဆူးတဲဆါတဲအၢတဲသီဝဲနၤ, တဲဆူးတဲဆါတဲမုၢ်တဲအၢဝဲန့ၣ် ပှၢ်တဲဝဲဘျဲလံ, တဲဝဲဖဲလဲၣ်ဖဲလီၢ်နာ်က့န့ၣ် အဖိဒိၣ်ခွါတဂၤန့ၣ် တတဲဆၢဝဲဒၣ်အမုၢ်ဂၤဘၣ်, တတဲဆၢအဖါတံၢ်နီတမံၤဘၣ်. ပှၤတဲတဲဒီးပှၤဆိ, ပှၤတဲတဲဒီးပတဲတကဲလီၤဒီးပှၤဆိ, အဝဲဒၣ်ဒီးကနၣ်မုာ်ဧါဒီးကနၣ်, ကနၣ်တမုာ်ဘၣ်ဒီးကနၣ်လီၤ တတဲဆၢဘၣ်ဘၣ်. ပှၢ်ပှၤတဲယံာ်ယံာ်လီၤ ပှၤတဲတကဲလီၤဘၣ်န့ၣ် ပှၤမၤဆူးမၤဆါထီၣ်နၤဧၢ, မ့ၢ်ပှၤလိၤလၢနီၣ်တီၢ် ပှၤတီၢ်နီၣ်တီၢ် လိၤလၢဃိဝၣ်ခီဒီးပပာ်ဃိဝၣ်ခီနၤ, ပှၤမၤဆူးမၤဆါဘၣ်ဆၣ်သနာ်က့န့ၣ် ဖိၣ်ဃဲတဂၤန့ၣ် တပိာ်တၢ်ဘၣ်, တတဲတၢ်ဘၣ်, တတဲတၢ်နီတမံၤဘၣ်. ပှၤကွၢ်လၢပှၤမၤဒီးတူၢ် ပှၢ်ပှၤမၤဝဲဒၣ်လၢနီၣ်လဲၤနီၣ်တီၢ်န့ၣ်နၤ, ပှၤမၤဘၣ်လၢပှၤစုပှၤခီၣ်န့ၣ် ပှၤမၤဘျဲလံနၤ, ဘျီညါန့ၣ် ပှၤမၢထီၣ်မၢလီၤ ပှၤအ့ၣ်စူၤအ့ၣ်န့ၢ်န့ၣ် လိၤလၢသ့ၣ်မုၢ်ခံဂၤဒီး ပှၤကိးအီၤသ့ၣ်မုၢ်ခံ, လိၤလၢထံချီကိၢ်ဧါဒီး ပှၤသးအီၤဒီးထံချီကိၢ်, မ့ၢ်ဘၣ်ဃးဒီးလၢပှၤဖီမ့ၤဖီထံဖီကသူဝၣ်ဘီၣ်န့ၣ် မ့ၢ်လိၤလၢအဝဲဒၣ်ကသူထံကိၢ်ဧါ ပှၤသးဒီးကသူထံကိၢ်လီၤနၤ, တဘျီညါန့ၣ် ဘၣ်ဒီးတၢ်ကိၢ်လီၤလီၤန့ၣ် အလိၤန့ၣ်ကးဖိထီၣ်ကးဖးထီၣ်ကဲထီၣ်တၢ်ပူၤလီၢ်တၢ်ပူၤတံၢ်, ဘျီညါန့ၣ် ဖိၣ်ဃဲန့ၣ် တူၢ်တသ့တူၢ်နၤ နမၤတဘၣ်ဘၣ်နၤ, ပတုၤလၢအီၣ်မ့ၤအီထံန့ၣ် ပှၤကွၢ်န့ၣ် ပှၤတကျၢၢ်က့ၤဝဲအမ့ၤ ခွးအလီခီခွးလၢဖုဒါခိၣ်ဒီး ပှၤမၢထၢအီၣ်ဒၣ်မ့ၤဖုလၢလီခီခိၣ်ဒံးအီၤလၢပှၤဘုၣ်လီၤဝဲဒၣ်သၣ်မံညီၤဆၣ်ဒံးအီၤ ပှၤဘုၣ်လီၤဝဲဒၣ်ထွံၣ်ဆၣ်ယါယါန့ၣ်လီၤ. ဖိၣ်ဃဲတဂၤန့ၣ် တပိာ်တၢ်ဘၣ် တတဲတၢ်ဘၣ်, ပှၤကျၢၢ်က့ၤအလီၢ်မုၢ်လီခီဒီး ပှၤမၢထၢအီၣ်ဖုဒါခိၣ်လီၤ အဝဲထၢအီၣ်လီၤ, အီၣ်ဘျဲဘျဲတဘျဲဘျဲအီၤဒီးဆိလီၤနၤ, ပှၤလၢပှၤဟ့ၣ်ဒုးအီၣ်န့ၣ် အဝဲအီၣ်ယါန့ၣ်လီၤ. ပတုၤလၢတၢ်ဖံးတၢ်မၤ ပှၤမၢလဲၤဒ့ၣ်ထံဒ့ၣ်နိန့ၣ် မ့ၢ်ဟူးထီၣ်ဝဲဒၣ်တဖျၢၣ်တချ့ဘၣ်, ဘျီလီၤလီၤန့ၣ် ဝံထီၣ်ထံမုၢ်ထံတၢၢ်န့ၣ် ပှၤထူတကျၢၢ်တမုာ်တဃီလီၤတဲာ်ဝဲဒၣ် လၢကလီၤဒ့န့ၣ် တထံမုာ်တထံတၢၢ်တမုာ်တဃီ, ဟူးထီၣ်ကဲကဲတကဲကဲဘၣ် ဟူးထီၣ်ဘၣ်လဲၤဒ့ၣ်ထံလီၤ. အမုၢ်ဂၤဖါတံၢ်ခံဂၤန့ၣ် မၤနၢၤအီၣ်ဃီယါယါန့ၣ် တပယူာ်ဃီလီၤနၤဧၢ. ဖိၣ်ဃဲန့ၣ် တူၢ်သ့အီၤဒီးတတူၢ်, တူၢ်တသ့ဘၣ်ဒီးတတူၢ်လီၤ. အီၣ်မ့ၤအီထံန့ၣ် ဘၣ်အီၣ်ဒီးမဲာ်ထံ ဘၣ်အီၣ်ဒီးမဲာ်နိ ဘၣ်အီၣ်ဒီးတၢ်ဆူး ဘၣ်အီၣ်ဒီးတၢ်ဆါ, ဘၣ်ဖံးဘၣ်မၤ ဘၣ်ဂ့ၤထၢၣ်ဆ့ၣ်နီၤ ဘၣ်မံဘၣ်ဂဲၤန့ၣ် ဂ့ၤထၢၣ်ဒီးတၢ်ဆူးတၢ်ဆါဒီးတၢ်ဆူးတၢ်ဆါဒီးတၢ်ပူၤလီၢ်ပူၤတံၢ်လဲလဲ ဒီတဂၤဒီတနံၤနံၤဒီတနၤနၤလီၤ. ကအံၣ်ကအူလီၤ. အိၣ်ဝဲမၤဝဲဒ်န့ၣ်ထွဲဘၣ်ထွဲဘၣ် ပကတဲဒၣ်လၢအဖါတံၢ် ခံဂၤတဂၤဒီး ထံၣ်ဝဲဒၣ်လၢအဝဲၢ်တဂၤန့ၣ် မၤနၢၤဝဲဒၣ်အဖိဒိၣ်တဂၤန့ၣ် အါထီၣ်အါထီၣ်လဲၣ်န့ၣ် တူၢ်ဝဲတပှဲၤလၢၤဘၣ်. ဒီးဘျီညါန့ၣ် လဲၤလၢအဖိဒိၣ်ခွါန့ၣ်, ပှၤဖိဒိၣ်ခွါဧၢ တဲဒၣ်, နအိၣ်ဒီးနဖါတံၢ်စီၤတဂၤဒုး ဒ်တၢ်မၤနၢၤအီၣ်ဃီၣ်နၤဒုးဒီး တံၤဒုးကွၢ်နၤသူၣ်ကညီၤသးကညီၤနၤဒိၣ်မးလီၤ တဲဒၣ်. အဃိန့ၣ် အိၣ်ဂၤဒၣ်အသီလၢတဂ့ၤမး တဲဒၣ်, လဲၤအိၣ်ဂၤဒၣ်ဖါတံၢ်သီမး, ဖါတံၢ်ကအံးထွဲက့ၤနၤ ကကွၢ်ထွဲက့ၤနၤ ကကဟုကယာ်က့ၤနၤ တဲဒၣ်, ကအဲၣ်က့ၤနၤ ကကွံက့ၤနၤ တဲဒၣ်. ဒၣ်လၢနၤလၢဖိသၣ်, ဒၣ်ကွၢ်လၢပှၤတဲအီၤန့ၣ်, ဒီးပှၤကွဲအီၤလၢန့ၣ်ဒီးလဲၤလၢန့ၣ်လီၤ. အဃိန့ၣ် မၤဘၣ်ဒီးအဖါတံၢ်ဂၤန့ၣ် ကွဲအီၤလီၤလီၤဒီး အဝဲလဲၤအိၣ်ဒီးအဖါတံၢ်ခံဂၤတဂၤအသီနၤ. ဘျီညါလဲၤအိၣ်ဒီးအဖါတံၢ်ခံဂၤတဂၤအသီန့ၣ် နပၢ်ဖဲလဲၤအိၣ်သီသီဂၤန့ၣ်, အဖါတံၢ်န့ၣ်အဲၣ်အီၤကွံအီၤ, အမုၣ်ဂၤန့ၣ်အဲၣ်အီၤကွံအီၤ, ကူဆါယါဘျါန့ၢ်ဝဲဒၣ်အတၢ်ပူၤလီၢ်န့ၣ်, မ့ၢ်ဒံးဒူလီၤဒီးဖီပှၢ်လၢ်, မ့ၢ်သူၣ်ဖိကွ့လၢ်, မ့ၢ်တိၢ်လီၤဒီးတယီသံသိအမနုၤလၢလၢ်ပဲဘျါဟ့ၣ်အီၤနၤ, ပှၤကဟုကယာ်ဒုးအီၣ်ဒုးအီန့ၣ်ဂ့ၤမးနၤ. အိၣ်ဒၣ်တၢ်နံၤအါတၢ်သီအါတၢ်အလါအါ ပကတဲလဲၣ်, ကထီၣ်ဘးလၢအနံၣ်လီၤလီၤဒုဒီး, ပှၤအမုၣ်ဂၤဖါတံၢ်န့ၣ် တၢ်တအဲၣ်အီၤလၢၤဘၣ်, တၢ်တကွံအီၤလၢၤဘၣ်နၤ, တၢ်မၤနၢၤအီၣ်ဃီၣ်, ဒ်သိးလၢအဖါတံၢ်တၢတၢတဂၤန့ၣ် မၤနၢၤအီၣ်ဃီၣ်န့ၣ်လီၤ. တဘျီညါန့ၣ် အဝဲဒုး ဘၣ်အိၣ်မူဒီးတၢ်ဆူး, ဘၣ်အိၣ်မူဒီးတၢ်ဆါ, ဘၣ်အိၣ်မူဒီးတၢ်ပူၤလိၣ်, ဘၣ်အိၣ်မူဒီးတၢ်ပူၤလီၢ်လီၤ. ဘၣ်အိၣ်မူဒီးတၢ်ဟီၣ်တၢ်ယၢၤန့ၣ် ဒီဒီနံၤဒီဒီနၤလီၤ. ဟူးကဲအတကဘၣ်ဟူး, တကဲဘၣ်တကဘၣ်ဟူးလီၤ. အဃိန့ၣ် ပမၤနၢၤအီၣ်ဃီၣ်န့ၣ် ကိးမုၢ်နံၤကိးမုၢ်နၤလီၤဒီး ယံာ်ထီၣ်ယံာ်ထီၣ်လီၤလၢန့ၣ်, လၢအဖါတံၢ်သၢဂၤတဂၤဒီး ထံၣ်ကဒီးဝဲလၢအဖါတံၢ် အဝဲၢ်ခံဂၤတဂၤန့ၣ် မၤနၢၤအီၣ်ဃီၣ်ဒီးအဖိဒိၣ်န့ၣ် သူၣ်ကညီၤသးကညီၤဒီးအဖိဒိၣ်ဒီးနၤဧၢ. တဘျီညါလဲၤဒီးလၢအဖိဒိၣ်န့ၣ်, တဲဖိဒိၣ်ခွါဧၢ တဲဒၣ် ဖါတံၢ်ကွၢ်နၤဒုး ဖါတံၢ်သူၣ်ကညီၤသးကညီၤနၤဒိၣ်မးလီၤ တဲဒၣ်. နဖါတံၢ်ခံဂၤတဂၤအံၤန့ၣ် တဲဒၣ် မၤနၢၤအီၣ်ဃီၣ်နၤန့ၣ် တလီၤဆီဒီးလၢနဖါတံၢ်တၢတၢတဂၤန့ၣ်ဘၣ် တဲဒၣ်. အဃိန့ၣ်ဒုး တဖါတံၢ်သးကညီၤနၤဒိၣ်မး တဲဒၣ်. အဃိန့ၣ် လဲၤအိၣ်ကဒီးဖါတံၢ်သီမး တဲဒၣ်. ဖါတံၢ်ကအံးထွဲကွၢ်ထွဲက့ၤနၤ, ဖါတံၢ်ကအဲၣ်က့ၤနၤ ကကွံက့ၤနၤ တဲဒၣ်. ဖါတံၢ်တမၤနၢၤအီၣ်ဃီၣ်နၤဒ်အီၤလၢနတံၤခံဂၤန့ၣ်ဘၣ် တဲဒၣ်. တဘျီညါဒီး တဲသ့ၣ်ညါ တဲဒၣ် တံၤ တဲဒၣ်, နမ့ၢ်ကွဲပှၤဒီး နမ့ၢ်မၢပက့ၤအိၣ်ဒီးနသီဒီး ပက့ၤအိၣ်ဒီး တဲဒၣ်. ဒီးတဲဒၣ်ဖိဒိၣ်ဒီး မ့ၢ်ယၤန့ၣ်ပိာ်ထီၣ်တံၤခံအီၤ တဲဒၣ်. ဘျီညါဒီးပိာ်ထီၣ်ဝဲဒၣ်အတံၤခံလီၤဒီး ဟဲအိၣ်ဝဲဒၣ်ဒီးအတံၤသီန့ၣ်, ဟဲအိၣ်ဒီးဝဲတံၤသၢဂၤတဂၤန့ၣ် တၢ်အံးထွဲကွၢ်ထွဲက့ၤအီၤမုၢ်မုၢ်နီၢ်နီၢ်, ဒ်အီၤလၢအတံၤခံဂၤတဂၤအံးထွဲကွၢ်ထွဲအီၤန့ၣ်လီၤ. ကူဆါယါဘျါန့ၢ်ဝဲတၢ်ပူၤလီၢ်န့ၣ်, ဒီးမ့ၢ်ဒီကးဘ့ၣ်သံသိ မ့ၢ်တယီသံသိ မ့ၢ်သုးဖိကွ့လၢ် မ့ၢ်ဖီပှၢ်လၢ်, အံးထွဲကွၢ်ထွဲကူဆါယါဘျါန့ၣ် မုၢ်မုၢ်နီၢ်နီၢ်, အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤ, ထီၣ်ဘးဒီးလၢအနံၣ်လီၤလီၤန့ၣ်, အမုၢ်ဂၤဖါတံၢ်ခံဂၤန့ၣ် မၤနၢၤအီၣ်ဃီၣ်ဒီးအဖိဒိၣ်ခွါတဂၤန့ၣ် တလီၤဆီဒီးအဝဲၢ်ခံဂၤန့ၣ်လီၤလၢၤဘၣ်နၤ. မၤနၢၤအီၣ်ဃီၣ်န့ၣ် တဘျီညါန့ၣ် အဖိဒိၣ်တဂၤဒီး ဘၣ်တူၢ်ဒီးတၢ်ဆူး ဘၣ်တူၢ်ဒီးတၢ်ဆါ, ဘၣ်တူၢ်ဒီးမ့ၣ်အူပၢ်ဆါလၢပှၤကွံာ်အီၤဒီးမ့ၣ်အူအ့ၣ်ဧါ, မ့ၢ်ပှၤသးအီၤဒီးထံချီကိၢ်ဧါ, မ့ၢ်ပှၤသးအီၤဒီးကသူၣ်ထံကိၢ်ဧါန့ၣ် ပှၤအလိၤန့ၣ် ဘျူးသံဘျီသံ အုၣ်သံပှဲၤသံ ထံထီၣ်နိယွၤနၤ, တူၢ်ကဲအီၤဒီးတူၢ်တူၢ်လီၤ, တူၢ်တကဲဘၣ်ဘၣ်တူၢ်လီၤ, ကဟးအိၣ်ဒီးပှၤသီကၢ်ကတအိၣ်ဒီးအဖါတံၢ်အိၣ်သၢဂၤန့ၣ်ဒီး ဘၣ်အိၣ်ဒီးအဖါတံၢ်သီသၢဂၤန့ၣ်, အိၣ်ဝဲဒၣ်န့ၣ် ယံာ်ထီၣ် ယံာ်ထီၣ်နၤ, လီၤဒီးလၢစီၤပၤတဂၤဒီးနၤ, စီၤပၤတဂၤန့ၣ်ဒီး ဟးသၣ်ထံ ဟးသၣ်ကီၢ်လီၤလီၤန့ၣ်, လဲၤထံၣ်ဘၣ်စ့ၢ်ကီးလၢဖိၣ်ဃဲတဂၤန့ၣ် အဖါတံၢ်မၤနၢၤအီၣ်ဃီၣ်န့ၣ် အဝဲသ့ၣ်နီၣ်ကွၢ်ဒီးပှၤသူၣ်ကညီၤသးကညီၤ ဝဲဒိၣ်မးလီၤ. တဘျီညါလဲၤဃီၤဝဲဒၣ်လၢ ဖိၣ်ဃဲတဂၤန့ၣ်အိၣ်န့ၣ်, တဲဒၣ်အ့ တဲဒၣ်ဖိဒိၣ်ခွါဧၢ, တဲဒၣ်နပူၤလီၢ်နပူၤတံၢ် နဘ့ၣ်ဘျူးနကူဘျူးဘၢဘၢအံၤ မ့ၢ်နဘၣ်ယဲၢ်မတၤလဲၣ် တဲဒၣ်. တဲဒၣ်ဖါတံၢ်ဧၢ, စီၤပၤဧၢ တဲဒၣ်, ယဘၣ်မနုၤလဲၣ် ယဘၣ်မတၤလၢလီၢ်ဒ်ဒီး ယတဲနၤတသ့ဘၣ် တဲဒၣ်, ဒ်အီၤလၢနထံၣ်န့ၣ်လီၤ တဲဒၣ်. အ့ တဲဒၣ် ယမ့ၢ်ကွၢ်နၤဒ် တဲဒၣ် လီၤသူၣ်လီၤသးကညီၤဒိၣ်မးလီၤ တဲဒၣ်. မ့မ့ၢ်ဒီးလၢယထံၣ်ဒ်ဒီး ယထံၣ်လၢနမုၣ်ဂၤနဖါတံၢ်န့ၣ် မၤနၢၤအီၣ်ဃီၣ်နၤ တဲဒၣ် ကွံာ်နၤဒီးသ့ၣ်မုၢ်ခံ ကွံာ်နၤဒီးမ့ၣ်အူအ့ၣ် သးနၤဒီးထံကျီကိၢ် သးနၤဒီးကသူၣ်ထံကိၢ် တဲဒၣ်, အဃိန့ၣ် နကဲထီၣ်က့ၤနတၢ်ပူၤလီၢ်တၢ်ပူၤတံၢ်မး နအီၣ်ဃီနၤအံၤန့ၣ် တဲဒၣ်, တသံကွၢ်နၤသူၣ်ကညီၤသးကညီၤနၤဒိၣ်မး တဲဒၣ်, အဃိန့ၣ် တဲဒၣ်, နအိၣ်ဒီးဖါတံၢ်မ့ၢ်မုာ်မး ဒၣ်လဲာ် အိၣ်ဒီးဖါတံၢ်သီ တဲဒၣ်, ဖါတံၢ်ကအဲၣ်က့ၤနၤ ဖါတံၢ်ကကွံက့ၤနၤ ဖါတံၢ်ကဟုက့ၤနၤ ဖါတံၢ်ကကညးက့ၤနၤ တဲဒၣ်, မ့ၢ်နဖါတံၢ်ဝဲဒၣ်တမၤနၢၤအီၣ်ဃီနၤဘၣ် တဲဒၣ်, တသ့ၣ်ညါ တဲဒၣ် ဖါတံၢ်ကၠီကၠီၤပၤဧၢ တဲဒၣ်, ဒီးနမ့ၢ်အဲၣ်ဘၣ် နမ့ၢ်ကွံဘၣ် နမ့ၢ်ကဟု နမ့ၢ်ကယၤဘၣ်ဒီး နမ့ၢ်ကွဲဘၣ်က့ၤအိၣ်ဒီးနသးတဘၣ်က့ၤအိၣ်ဒီး တဲဒၣ်, အ့ တဲဒၣ် ဖိဒိၣ် တဲဒၣ် မ့ၢ်ဒ်န့ၣ်ဒီးဂ့ၤလံ တဲဒၣ်, ဟဲပိာ်တၢ်တံၢ်ခံ တဲဒၣ် က့ၤအိၣ်ဒီးဖါတံၢ်သီ တဲဒၣ်. တဘျီညါဒီး ဖိၣ်ဃဲတဂၤန့ၣ် ကၠီၤပၤကွဲအီၤလီၤဒီး ဝဲက့ၤပိာ်ဝဲဒၣ်ကၠီၤပၤခံန့ၣ်, က့ၤဝဲလၢကၠီၤပၤခံအီၤဒီး က့ၤအိၣ်ဝဲဒၣ်ကၠီၤပၤသီန့ၣ်, က့ၤအိၣ်ဒီးကၠီၤပၤသီန့ၣ် ကၠီၤပၤန့ၣ် အံးထွဲကွၢ်ထွဲကူဆါယါဘျါန့ၢ်ဝဲဒၣ် အတၢ်ပူၤလီၢ်တၢ်ပူၤတံၢ်န့ၣ် ဘျါလၢာ်လၢာ်ကၠီကၠီလံ. ဘျီညါန့ၣ်န့ၣ် ပှဲၤဒီးတၢ်သူၣ်ဖှံ ပှဲၤဒီးတၢ်သးညီ ပှဲၤဒီးတၢ်အူသူၣ်ချ့ ပှဲၤဒီးတၢ်သူၣ်ဖှံသးဖှံလီၤ. ဘျီညါန့ၣ် ဃ့ထီၣ်ဟါလီၤ ဖံးတၢ်မၤတၢ် ကဲကကနၤနၤလီၤ. တဘျီညါန့ၣ် ကၠီၤပၤဟ့ၣ်လီၤယဲအတၢ်ဖံးတၢ်မၤအမူအဒါ, တဲဒၣ် တဲဒၣ် ဖိဒိၣ်ဖိၣ်ဃဲဧၢ တဲဒၣ်, အဃိန့ၣ် ဖိဒိၣ်ခွါဧၢ တဲဒၣ်ဒီး ယအံးထွဲကွၢ်ထွဲနၤ, ဒီးယကဟုကယာ်နၤ ယကူဆါယါဘျါနတၢ်ပူၤလီၢ်အံၤန့ၣ် တဲဒၣ်, တဲဒၣ်ဘျါမုၢ်မုၢ်နီၢ်နီၢ်လံ တဲဒၣ်, အဃိန့ၣ် အိၣ်ဒီးဖါတံၢ်သီအံၤန့ၣ် တဲဒၣ်, ဖါတံၢ်ကဟ့ၣ်နၤတၢ်မၤတခါ တဲဒၣ် မ့ၢ်နမၤမုာ်ယဲၢ်ဧါ တဲဒၣ်. ဒီးတဲဒၣ်ဒီးဖါတံၢ် တဲဒၣ် နကဟ့ၣ်ယၤမနုၤတၢ်မၤလဲၣ် တဲဒၣ်, ဒီးနမ့ၢ်ဟ့ၣ်ယၤတၢ်မၤဒီး တဲဒၣ် တသ့ဖဲအသ့ဒီး ယကဂုာ်ကစၢၢ်မၤလီၤ တဲဒၣ်, ယမၤဟီဒီးယမၤမုာ် တဲဒၣ်, ဘၣ်သ့ၣ်သ့ၣ်လီၤ လၢတၢ်လၢအဝံဒိၣ်ကၠီၤဃၢ, တၢ်လၢအစံာ်အဃၢဒုဒီး ယမၤတန့ၢ်ဘၣ် တဲဒၣ်, ဖဲယမၤန့ၢ်တလီၤဒုဒီး ယကမၤလီၤ တဲဒၣ်. အ့ တဲဒၣ် ဖိဒိၣ်ခွါ တဲဒၣ်, ဖါတံၢ်မၢနၤ တမ့ၢ်လၢတၢ်လၢအမုာ်အဃၢဘၣ် တဲဒၣ်, တမ့ၢ်လၢတၢ်လၢအနးအကျံၤဘၣ် တဲဒၣ်, အဃိန့ၣ် ဖါတံၢ်ကမၢနၤအံၤန့ၣ် တဲဒၣ်, ဖါတံၢ်ကမၢနၤကွၢ်ဆီလီၤ တဲဒၣ်, အဃိန့ၣ် အိၣ်ဝဲဒၣ်ပၢၢ်လီၤဆီဆၣ်, ဒီးဖီၣ်က့ၤဆီမုၢ်ဝါထီၣ်လီၤဒီး ဘၢၣ်လီၤအဆၣ်ပျၢ်က့ၤဆီလီၤ တဲဒၣ်, အဃိန့ၣ် ဖါတံၢ်ကမၢနၤတၢ်မၤတခါန့ၣ်လီၤ တဲဒၣ်, မ့ၢ်နမၤကဲယဲၢ်ဧါ တဲဒၣ်. အ့ တဲဒၣ် ဖါတံၢ်ကၠီၤပၤဧၢ တဲဒၣ် မၤကဲလီၤ တဲဒၣ်. တဘျီညါန့ၣ် ကၠီၤပၤဟ့ၣ်လီၤဝဲဒၣ်ဆီန့ၣ်, ကၠီၤပၤနဲၣ်အီၤလၢဆီလၢကၠီၤပၤဘုၣ်ပာ်သ့ၣ်ဝဲသ့ၣ်တဖၣ်န့ၣ်, တဘျီညါလၢကၠီၤပၤနဲၣ်အီၤလီၢ်အကျဲအဆူအဆၣ် ကၠီၤပၤဟ့ၣ်လီၤဒီး ဆီမုၢ်ဆီဆၣ်လီၤလီၤဒီး မုၢ်ဂီၤခီလီၤဒီး အဝဲပျၢ်လီၤဝဲဆီန့ၣ် ဘၢၣ်လီၤဝဲဆီဆၣ်, မုၢ်ဟါထီၣ်လီၤဒီး ဘၢၣ်လီၤက့ၤဆီဆၣ် ဖီၣ်က့ၤဆီ, မၤဝဲယဲယဲန့ၣ် တနံၤဘၣ်တနံၤ တသီဘၣ်တသီ, တၢ်လၢဆီသ့ၣ်တဖၣ်န့ၣ်နီၤ ဖိၣ်ဃဲတဂၤန့ၣ် ဖီၣ်ညီနုၢ်အီၤ, ကိးမုၢ်နံၤ ကိးမုၢ်ဟါ ကိးမုၢ်ဂီၤလၢန့ၣ်, ဆီသ့ၣ်တဖၣ်န့ၣ် ကွၢ်နီၣ်ဖိၣ်ဃဲဘၣ်ကနၤလီၤ. နၤဧၢ ပှၤဘၣ်လၢဖိၣ်ဃဲမ့ၢ်လဲၤဘူးဝဲဒၣ် ဆီကပိာ်ပူၤ ဆီကရၢနၤန့ၣ် ပှၤဆီကလးန့ၣ် ဟဲရိဖှိၣ်ဝဲဒၣ်ဖိၣ်ဃဲန့ၣ် ဝါဝဲဒၣ်ဖိၣ်ဃဲအခီၣ်ထံးန့ၣ်လီၤ. အဒိၣ်အိၣ်ဒိၣ် အဆံးအိၣ်ဆံး အဖးထီၣ်လၢသီဧါဒီးအိၣ်, မိၢ်ကနီဖးကနီ မိၢ်အိၣ်အိၣ်ဖးအိၣ်အိၣ်ဧါဒီးအိၣ်ခဲလၢာ်လီၤနၤ. ပှၤဘျီညါန့ၣ် ဆီဖယဲဘၣ်န့ၣ် ဖိၣ်ဃဲဘၢၣ်လီၤအမုၢ် ပၢၢ်လီၤအဆၣ်န့ၣ်, ပကတဲလဲၣ် ဆီသ့ၣ်တဖၣ်န့ၣ် အီၣ်ဝဲဒၣ်ပှဲၤဒီးတၢ်သူၣ်ဖှံသးဖှံလီၤ. ဖိၣ်ဃဲတနာ်က့န့ၣ် ကွၢ်လီၤဝဲဒၣ်ဆီသ့ၣ်တဖၣ်န့ၣ် အီၣ်ဆူၣ်အီၣ်ဆၣ်ဒီးအဒိၣ်ဒီးအဆံးသ့ၣ်တဖၣ်န့ၣ် ဖိၣ်ဃဲန့ၣ်က့န့ၣ် ပှၤပှဲၤဒီးအတၢ်သူၣ်ဖှံသးညီယဲမးလီၤ. ကွၢ်ဝဲဆီသ့ၣ်တဖၣ်န့ၣ် ဂ့ၤဂ့ၤဝါဝါ ဂ့ၤဘၣ်အသူၣ် ဂ့ၤဘၣ်အသး ဂ့ၤဘၣ်အမဲာ်လီၤနၤ. ပှၤဖိၣ်ဃဲန့ၣ် ဘုၣ်ဆီန့ၣ် ဘုၣ်ဝဲမုာ်ဂ့ၤမးနၤ, ဘုၣ်ဝဲဒၣ်ကိးမုၢ်ဆ့ၣ်ဂီၤဟါလီၤနၤ. မ့မ့ၢ်လၢစီၤပၤဒုဒီး ဘၣ်တဲလဲၣ် မုၢ်ဝါမုၢ်ဘၣ်အီၣ်မ့ၤအီထံဝံၤဒီး လဲၤလၢတၢ်ဖံးတၢ်မၤ, မုၢ်ဟါလီၤဒီးဟဲက့ၤ, ဟဲက့ၤလီၤဒီး အိၣ်ဝဲဒၣ်ဒီးဖိၣ်ဃဲသီလၢအလီၢ်အကျဲန့ၣ်နၤ. စီၤပၤအီၤန့ၣ် မၤတၢ်ဒီးနံၤအါသီအါနၤဧၢ, မၤဒီးတဂီၤနၤဧၢ, ဘျီညါလဲၤလၢဖိၣ်ဃဲအိၣ်နၤ, ပှၤတဲဒၣ် ဖိဒိၣ်ဖိၣ်ဃဲဧါ တဲဒၣ်, ယမၤတၢ်တၢ်ကိၢ်လီၤအံၤန့ၣ် တဲဒၣ်, တဲဒၣ်တၢ်ပှံၤတၢ်တီၤယသးဒိၣ်မးလီၤ တဲဒၣ်, အဃိန့ၣ် တၢ်သူၣ်ဃဲၤတၢ်သးဃဲၤ တၢ်သူၣ်သူသးသူအီၣ်ဘၣ်သးလၢတၢ်ဖံးတၢ်ညၣ်မးလီၤ တဲဒၣ်, အဃိန့ၣ် ယအဲၣ်ဒိးအီၣ်မးလၢဆီတဘ့ၣ် တဲဒၣ်, အဃိန့ၣ် တနံၤညါအံၤန့ၣ် တဲဒၣ်, ဖီဘၣ်ယၤဆီတဘ့ၣ်နီၤ တဲဒၣ်, အအံၤ တဲဒၣ် ဖီဘၣ်ယၤဆီဖါကံၣ်တဘ့ၣ်အံၤ တဲဒၣ်, ဒီးဖိၣ်ဃဲဒီး ကန့ၣ်ဒီး တၢ်ဒိၣ်ကၢ်စီၤပၤ တဲဒၣ်, ဖိၣ်ဃဲဒုးလီၤလိၤဒုးလီၤဃီၤဝဲဒၣ်စီၤပၤယဲယဲန့ၣ်, တဘျီညါဒီးစီၤပၤလဲၤလီၤလၢတၢ်ဖံးတၢ်မၤပူၤ, ဖိၣ်ဃဲလီၤလီၤဒီး အိၣ်လီၤဒီး ဘၣ်တုၤလၢ မုၢ်ဘၣ်လါဘၣ်လၢဘၣ်ဖီမ့ၤဖီထံလီၤဒီး ဖိၣ်ဃဲဖီဝဲဒၣ်မ့ၤဖိထံဖိန့ၣ်, ဖီမ့ၤဖိထံဖိလီၤလီၤ ဖိၣ်ဃဲအီၤန့ၣ် နီၣ်ဘၣ်လၢစီၤပၤ မၢအီၤလၢ ဖီဝဲဒၣ်ဆီဖါတဘ့ၣ် တၢ်ဒၣ်ဆီဖါကံၣ်တဘ့ၣ်န့ၣ် အဝဲဟံးထီၣ်ဆီကၢ်ဒီးလဲၤလီၤလၢဆီကပိၤ ဆီကရၢန့ၣ် တဘျီညါအဝဲကိးထီၣ်မုာ်ကိးထီၣ်ဆီပှဲၢ်လီၤဆီမုာ်ပှဲၢ်လီၤဆီကၢ်ကွၢ်အီၤ ကပာ်နဲၣ်သးမဆါဒုး မ့ၢ်ယဖီဆီဖါကံၣ်ဘ့ၣ်မး တဘျီညါန့ၣ် အဝဲဖီထီၣ်ဝဲဆီဖါကံၣ်တဘ့ၣ်န့ၣ်လီၤဒီး ဟဲက့ၤထီၣ်ဝဲလၢအဒဲပူၤန့ၣ် ဖဲအဝဲဖီထီၣ်ဝဲဒၣ်ဆီဖါကံၣ်တဘ့ၣ်န့ၣ်နီၤ စုန့ၣ်အိၣ်ဝဲဒၣ်ခံခီ စုအိၣ်ခံခီန့ၣ်နီၤ ပလၢၢ်ဝဲဒၣ်လၢဆီဖါကံၣ် အသးနါပှၢ်န့ၣ်တခီ ပလၢၢ်ထီၣ်ဝဲဒၣ်လၢဆီဖါကံၣ်တဘ့ၣ်န့ၣ် အပျိခိၣ်န့ၣ်တခီ တဘျီန့ၣ် ဟဲက့ၤကၠီၤဒၣ်လၢအဝဲဒၣ်ဒဲပူၤန့ၣ် ဆီတဘ့ၣ်န့ၣ် အသွံၣ်အထံလဲၤဝဲဒၣ် ပိၢ်ထီၣ်ဝဲဒၣ်လၢဖိၣ်ဃဲန့ၣ် အစုန့ၣ်ထူး ထူး ထူးနၤ တဘျီညါန့ၣ် ဖိၣ်ဃဲတဂၤန့ၣ် နီၣ်ထီၣ်အသး အိ တဲဒၣ် ဆီတဘ့ၣ်ယကမၤသံအီၤမး တဲဒၣ် အဃိယကမၤသံအီၤန့ၣ် အဝဲသ့ၣ်ညါလီၤအသးန့ၣ် အသူၣ်ပျံၤအသးပျံၤ အသူၣ်ပိၢ်အသးပိၢ်မး အဝဲအပျံၤတၢ်သံယ့ၢ်မး တဘျီညါလီၤ ယဲန့ၣ်က့ၤန့ၣ် ပမ့ၢ်ကမၤသံယၤအံၤန့ၣ် ယပျံၤတၢ်သံစ့ၢ်ကီးလီၤ. အဃိ ပမ့ၢ်ကမၤသံယၤန့ၣ်န့ၣ် ယမ့ၢ်သံယၤန့ၣ် ယသူၣ်ကပိၢ်ယသးကပိၢ်ဒံးအီၤလၢ ဆီဖါကံၣ်တဘ့ၣ်အံၤလီၤ. တဘျီညါန့ၣ် အဝဲမၤသံဝဲတဘိလၢပျၢ်လီၤက့ၤဝဲဒၣ် ဘၣ်မနုၤဖိၣ်ဃဲတဂၤန့ၣ် အမၤသံဆီဖါတဘ့ၣ်န့ၣ် တဘူၣ်ဘၣ်လဲၣ်. ဖိၣ်ဃဲတဂၤန့ၣ်နီၤ သးထီၣ်လၢအမိၢ်အိၣ်ဖျဲၣ်လီၤအဝံၤန့ၣ် တုၤဝဲဒၣ်လၢစီၤပၤမၢအမၤသံဆီဖါကံၣ်တဘ့ၣ်န့ၣ် အဝဲန့ၣ်သးထီၣ်လၢအအိၣ်ဖျဲၣ်ဝံၤတုၤဆၢကတီၢ်ဖဲဖဲန့ၣ် မ့ၢ်ဘၣ်ဃးလၢတၢ်သးတမူအိၣ် လၢထံၣ်ဝဲအမဲာ် သ့ၣ်ညါဝဲလၢအသးန့ၣ် အတမၤသံတၢ်သးတမူနီတမံၤမံၤဘၣ်, နီတဖျၢၣ်ဖျၢၣ်ဘၣ်လီၤ. မ့ၢ်ဘၣ်ဃးလၢထိၣ်ဖိဆီဖိ ထွံၣ်ဖိထီဖိန့ၣ် တတီၢ်ဆူတတီၢ်ဆါဝဲဘၣ်, တမၤသံဝဲဘၣ်. အဃိန့ၣ်န့ၣ် တုၤဝဲဒၣ်လၢစီၤပၤမၢအမၤသံဆီတဘ့ၣ်လီၤလီၤန့ၣ် အဝဲတမၤသံဘၣ်တၢ်သးတမူနီတဘျီဖျၢၣ်ဖျၢၣ်ဘၣ်လီၤဒီး အဝဲမၤသံဆီဖါတဘ့ၣ်န့ၣ် တဘူၣ်ဘၣ်ဒီး အဝဲပျၢ်လီၤကွံာ်ဝဲဒၣ်. ပျၢ်လီၤကွံာ်ဝဲဘျီလီၤဒီးန့ၣ် အဝဲဟးဃုဝဲဒၣ်လၢတၢ်မုာ်တၢ်ပျိၢ် တၢ်တံၢ်တၢ်ဘိ တၢ်သူတၢ်သၣ် ဖီဘၣ်န့ၢ်ဝဲဒၣ်စီၤပၤကသူန့ၣ် ဖီဝဲဒီးတၢ်နၢမူနၢဆှီမုၢ်မုၢ်နီၢ်နီၢ်လီၤ. ဒီးသိဖိခွါဖိ ဒီးပသၢမုၢ်ပသၢသၣ် ပသၢဂီၤပသၢဝါနၤ ပှၤဖီထီၣ်ဝဲန့ၣ် နၢမူနၢဆှီမုၢ်မုၢ်နီၢ်နီၢ်လီၤ. တဘျီညါန့ၣ် ပာ်ဃာ်ဘၣ်ဝဲဒၣ် တုၤဝဲဒၣ်လၢစီၤပၤအီၤန့ၣ် လဲၤဖံးတၢ်လဲၤမၤတၢ် ဟဲက့ၤဝဲဒၣ်လၢဆၢကတီၢ်ဘၣ်လီၤလီၤလီၤဒီး ဟဲက့ၤလုၢ်ထံလုၢ်နိ လုၢ်ထံလုၢ်နိဒီး လဲၤက့ၤကူဖိကၤဖိဝံၤလီၤလၢ ဟဲက့ၤထီၣ်ဝဲန့ၣ် တဲဒၣ် ဖိဒိၣ်ဖိၣ်ဃဲ တဲဒၣ် ယဘၣ်သးအီၣ်မ့ၤဒိၣ်မးလံ တဲဒၣ် ခွဲးလီၤအီၣ်မ့ၤဂီၤ တဲဒၣ်. တဘျီညါဒီး ဖိၣ်ဃဲတဂၤန့ၣ် ခွဲးလီၤန့ၢ်ဝဲဒၣ်စီၤပၤမ့ၤဖိထံဖိ ပာ်ထီၣ်ဝဲလၢခူၣ်ခိၣ်လီၤဒီး ဟဲတဲဝဲဒၣ်စီၤပၤန့ၣ် တဲဒၣ် တၢ်ဒိၣ်ကစၢ်စီၤပၤဧၢ တဲဒၣ် ယခွဲးလီၤနဟ့ၣ်နမ့ၤဝံၤလံ တဲဒၣ် နဘၣ်သးအီၣ်မ့ၤယါ တဲဒၣ် နလဲၤအီၣ်မ့ၤသ့လံ. တဘျီညါလၢစီၤပၤအီၤဒီး ပာ်သးဒ် တဟါညါဒ်ကအီၣ်ဝံၣ်ကအီၣ်ဆၢ ကအီၣ်မ့ၤဒီးဆီညါန့ၣ်မ့ၢ်နၤ စီၤပၤလဲၤလီၤအီၣ်မ့ၤန့ၣ် ပှၤစီၤပၤအီၣ်မ့ၤအီၤဒီး အီၣ်ဂီၢ်ကသူထံဒ် ပှၤဝံၣ်ဂ့ၤမး ဆၢဂ့ၤမး နၢမူနၢဆှီနၤ ဘၣ်ဆၣ်သနာ်က့န့ၣ် စီၤပၤဘျၢအီၣ်ကသူန့ၣ်နီၤ ဘျၢတနီၣ်နီၣ်တဂၤဒီး ဆီညါတဘၣ်နီတလိၣ်လိၣ်, ဘျၢတထံၣ်ထံၣ်ဂၤဒီး ဆီညါတဘၣ်နီတလိၣ်လိၣ်နၤ, ဘျၢဘျၢဝဲဒၣ်တပှၤ တၢ်ဒ်ဃုဘျၢအီၣ်ဆီညါတဘၣ်လဲၣ်နၤ, ဒီးဖိဒိၣ်ဖိၣ်ဃဲတဂၤ ယမၢဖီဃးယၤဆီတဘ့ၣ်ဒီး တဖီအီၣ်ယၤဆီညါဘၣ်ဃီ, မ့ၢ်အဖီမ့ၢ်အတနီၣ်ခွဲးလီၤဟ့ၣ်ယၤဘၣ်ဃီ, တဘျီကိးဒၣ်ဝဲ ဖိဒိၣ်ဖိၣ်ဃဲ ဘၣ်လီၤကၢ်စီၤပၤ, ဟဲက့ၤလၢကၠိ ဟဲလၢကၠိ တဲဒၣ်, တဘျီညါဖိဒိၣ်ဖိၣ်ဃဲလဲၤဃီၤလၢကၢ်စီၤပၤအိၣ်န့ၣ်, တဲဘၣ်မနုၤလဲၣ် ကၢ်စီၤပၤနကိးယၤ, တမ့ၢ်ဘၣ်ဒၣ်ဖိဒိၣ်ဖိၣ်ဃဲ, ယမၢနဖီအီၣ်ဆီဖါကံၣ်တဘ့ၣ်န့ၣ် နတဖီအီၣ်ယၤအီၤ, ပှၤတၢ်ဒိၣ်ကၢ်စီၤပၤဧၢ ယကတဲနၤယိယိတီတီလီၤ တဲဒၣ်, စးထီၣ်လၢယဒိၣ်ထီၣ်တုၤလၢခဲခဲအံၤန့ၣ် တဲဒၣ်, မ့ၢ်ဘၣ်ဃးလၢတၢ်သးတမူန့ၣ် ယတမၤသံနီတဘျီဘၣ် တဲဒၣ်, အဃိဒီး နမၢယဖီတၢ်ဆီဖါကံၣ်တဘ့ၣ်န့ၣ်ဒီး ယလဲၤဖီၣ်ထီၣ်အီၤဒီး ယဟဲက့ၤကၠီၤထီၣ်အီၤဒီး တဲဒၣ်, အသးပိၢ်ထီၣ်မးထူထူ တဲဒၣ်, အဝဲအပျံၤတၢ်သံယ့ၢ်မး တဲဒၣ်, အဃိန့ၣ် ယတမၤသံညီနုၢ်တၢ်ဘၣ်ဒီး ယမၤသံတဘူၣ်ဒီး တဲဒၣ်, ယပျၢ်လီၤက့ၤအီၤ တဲဒၣ်, အဃိန့ၣ် ယဖီနၤလၢတၢ်မုာ်တၢ်ပျိၤတၢ်တံၢ်တၢ်ဘိတၢ်သူတၢ်သၣ်ယါန့ၣ်လီၤ. အလါနၤ စီၤပၤတဲဒၣ် ဖိဒိၣ်ဖိၣ်ဃဲဧါ ဖိဒိၣ်ဖိၣ်ဃဲဧါ တဲဒၣ်, တၢ်လၢထိၣ်ဖိဆီဖိန့ၣ် ကသူဝါဘီၣ်န့ၣ် တမ့ၢ်တၢ်ဂုၤဂၤဧါ တဲဒၣ်, တၢ်ဒိးတၢ်လၤလီၤ တဲဒၣ်, နၤအံၤန့ၣ် တဲဒၣ်, ယမၢလီၤဘၣ်နၤ နတကျၢၤသံ နတကျါသံဘၣ် နတယူးယီၣ်ပာ်ကဲယၤဘၣ် တဲဒၣ်, နတမၤလၢပှဲၤလၢယတၢ်မၢလီၤဘၣ် တဲဒၣ်, ကဲ တဲဒၣ် မိၢ်ကၠံမၢ်ယၤ တဲဒၣ်, ဖီၣ်တၢ်ဖိၣ်ဃဲတဂၤအံၤ တဲဒၣ်, လဲၤမၤသံကလူၢ်နိၣ်ဖးဒိၣ်နီၢ်နီၢ်အဃၢၤန့ၣ် ပှၢ်ဘျီညါလၢစီၤပၤအပျဲၢ်မိၢ်ကၠံမၢ်ယၤ အသုးမုၢ်သံၣ်ဘိသ့ၣ်တဖၣ်န့ၣ် မၤဘၣ်ဘၣ်နၤ ဘျီညါန့ၣ် စီၤပၤခါလီၤတၢ်ကလုၢ်ဘျီဒီး အဝဲသ့ၣ်တဖၣ်န့ၣ် ဘၣ်လဲၤဖီၣ်ထီၣ်ဝဲလၢဖိၣ်ဃဲတဂၤန့ၣ် အစုန့ၣ် ဘျီဒီး ပှၤကၢဒူၣ်ချၢအီၤလီၤဒီး ပလဲၤလီၤမိၢ်လၢနိၣ်တနိၣ်အဃၢၤန့ၣ် ပှၤနၤန့ၣ် ပလဲၤပိာ်ဝဲခံဒီးဘီဒၢနၤနၤ ဘျီညါန့ၣ် ပလဲၤတုၤလီၤလၢနိၣ်တနိၣ်အဃၢၤလီၤဒီး ပကမၤသံဖိၣ်ဃဲလီၤ. ဖိၣ်ဃဲတဲ တဲတၢ်တိၢ်ကစၢ်စီၤပၤ မိၢ်ကၠံမၢ်ယၤ သ့ၣ်ဧၢ ဒၣ်သုးမုၢ်သံၣ်ဘိ မုၢ်ဂၤဖါတံၢ်သ့ၣ် ပုၢ်ဖိဝဲၢ်ဖိသ့ၣ်ဧၢ တဲဒၣ်, အဃိန့ၣ် တလဲၤလဲၤလၢသုကမၤသံတၢ်ယၤလီၤ တဲဒၣ်, အဃိယဃ့ဝံသးစူၤသုတစဲးမး နမ့ၢ်သုအဲၣ်ယၤ တဲဒၣ်, တဲဒၣ်ဖိဒိၣ်ဖိၣ်ဃဲ တဲဒၣ်, နကဃ့ဝံသးစူၤဘၣ်မတၤလဲၣ် ဃ့ဝံသးစူၤသ့လီၤ တဲဒၣ်, အဃိန့ၣ် မ့ၢ်ဝဲဒုး စီၤပၤဟဲလီၤဘၣ် ပမူပဒါလၢပကဘၣ်ဟဲမၤသံနၤဒ်ဒီး ပကဟဲမၤသံနၤလီၤ တဲဒၣ်, အဃိန့ၣ် ဃ့ဝံသးစူၤသ့ နကဃ့ဝံသးစူၤမတၤလဲၣ် တဲဒၣ်, တဲဒၣ်တချုးလၢသုမၤသံယၤဒံးဘၣ်မး တဲဒၣ်, ကွဲးလီၤကွၢ်ယစုတဘျီမး တဲဒၣ် ယအဲၣ်ဒိးဘါလီၤတၢ်နိၣ်ဃၢၤတနိၣ်အံၤ အံၤနီၢ်သၢထံၣ် တဲဒၣ်, ယမ့ၢ်ဘါလီၤနိၣ်တနိၣ်အဃၢၤသၢထံၣ်လီၤလီၤန့ၣ် တဲဒၣ် ယမ့ၢ်မိာ်ထီၣ်ခိၣ်မ့ၢ်ဝံၤလီၤန့ၣ် သုမ့ၢ်မၤသံယၤဒီး သုမၤသံသ့လီၤ တဲဒၣ်. တဘျီညါလီၤလီၤဒီး စီၤပၤအပျဲၢ်သ့ၣ်တဖၣ်လီၤန့ၣ်ဒီး သ့လီၤ တဲဒၣ် တလိၣ်ဘၣ် တဲဒၣ် လၢနလိၣ်ဘၣ်လီၤကီန့ၣ် ပကပျၢ်လီၤနၤ တဲဒၣ်, လၢနအဲၣ်ဒိးဘါလီၤနိၣ်တနိၣ်အဃၢၤသၢထံၣ်န့ၣ် ဘါလီၤသ့ တဲဒၣ်, လၢနအဲၣ်ဒိးဃ့ထူကဖၣ်တၢ် လၢနသးကံၢ်ပူၤခဲလၢာ်ခဲဆ့န့ၣ် နဃ့ဖးထူကဖၣ်သ့လီၤ တဲဒၣ်. ဖိၣ်ဃဲတဲဒၣ် တၢ်ဃ့ထူကဖၣ်အဂၤလၢယဃ့ဖးထူကဖၣ်တသ့ဘၣ် တဲဒၣ်, အဃိန့ၣ် သ့ဒၣ်လၢယအဲၣ်ဒိးဘါလီၤနိၣ်တနိၣ်န့ၣ် အဃၢၤသၢထံၣ်လီၤ တဲဒၣ်. တဘျီညါလီၤဒီး ပကွဲးလီၤဝဲဒၣ်ဖိၣ်ဃဲတဂၤန့ၣ်အစုန့ၣ်, တဘျီညါလီၤ ပဃဲလီၤဝဲဒၣ်ဖိၣ်ဃဲတဂၤန့ၣ်စုလီၤ, ဖိၣ်ဃဲန့ၣ်န့ၣ် ဒဲဘံထီၣ်စုလီၤဒီး ဖိၣ်ဃဲတဲဒၣ် တဲဒၣ် ဆီဖါကံၢ်ဧၢ တဲဒၣ်, လၢယတမၤသံနၤဘၣ်အဃိန့ၣ်ဒီး အခဲအံၤယကဘၣ်တူၢ်သံလီၤလီၤ တဲဒၣ်, အဃိလၢနဃိန့ၣ် တဲဒၣ် ယသံယမဲာ်ဘံၣ်လီၤ တဲဒၣ်, အဃိန့ၣ် နကဲက့ၤယၤမ့ၢ်သ့ဒီးကဲ, ကဲယၤမ့ၢ်တသ့ဘၣ်ဒီး ကွၢ်လၢယကစၢ်တၢ်ဟဲဝံၤဒီးယကစၢ်လီၤ. အဝဲဃ့ထူကဖၣ်ယါန့ၣ် သၢထံၣ်ဝံၤလီၤလီၤန့ၣ် ဘါလီၤဝဲဒၣ်နိၣ်တနိၣ်အဃၢၤန့ၣ် သၢထံၣ်ဝံၤလီၤလီၤဒီး မိာ်ထီၣ်ဝဲအခိၣ်, တဲဒၣ် မုၢ်ဂၤဖါတံၢ် ပုၢ်ဖိဝဲၢ်ဖိ စီၤလိၣ်စီၤပၤအမိၢ်ကံၢ်မါယၤဧၢ တဲဒၣ်, သုမၤသံယၤသ့လံ တဲဒၣ်. တဘျီညါလီၤဒီး စီၤပၤအပျဲၢ် မိၢ်ကံၢ်မါယၤအသုးမုၢ်သံၣ်ဖိသ့ၣ်တဖၣ်န့ၣ် ဖီၣ်ထီၣ်ဝဲဒၣ်ဖိၣ်ဃဲအခီၣ်လီၤန့ၣ် တဝံၢ်ဃီၤဝဲဒၣ်လူၢ်နိၣ်ပူၤန့ၣ် ကွံာ်လီၤဝဲဒၣ်လူၢ်နိၣ်ကီၢ်သးန့ၣ်, ကွံာ်လီၤလၢနိၣ်ကီၢ်သးန့ၣ် ပရူၤလၢ တၢ်လၢပှၤကညီမ့ၢ်ဂ့ၤ, သ့ၣ်ဖူမ့ၢ်ဂ့ၤ, သ့ၣ်ဒ့မ့ၢ်ဂ့ၤ, လၢၢ်မ့ၢ်ဂ့ၤ, ဟီၣ်ခိၣ်မ့ၢ်ဂ့ၤဂ့ၤနီၤ, တၢ်လၢပကွံာ်လီၤထံကျါန့ၣ်နီၤ, တၢ်လၢတၢ်လီၤတဲာ်ဘၣ်ထံကျါန့ၣ် ထံန့ၣ် အဝဲသးတၢ်လၢတၢ်ဖးဖီလီၤနီၤ, သးတၢ်တၢ်ဖးဖီဝံၤမးန့ၣ် ထံန့ၣ် က့ၤလီၤတဲာ်ကဒါက့ၤလၢထံကျိပူၤလီၤနီၤ. တၢ်လၢဖိၣ်ဃဲတဂၤန့ၣ်နီၤ, ပကွံာ်လီၤလၢနိၣ်ပူၤန့ၣ်နီၤ, အဝဲန့ၣ်လီၤတဲာ်ဘၣ်နိၣ်လီၤန့ၣ် အဝဲန့ၣ် ထံန့ၣ် အဝဲဟဲက့ၤသးထီၣ်လၢတၢ်ဖးဖီ, က့ၤသးထီၣ်တၢ်ဖးဖီလီၤလီၤလီၤန့ၣ်နီၤ, အဝဲတက့ၤလီၤတဲာ်ကဒါက့ၤလၢနိၣ်ပူၤဘၣ်, အဝဲကဲထီၣ်လၢတရီၤထူတဖျၢၣ်န့ၣ်, ကဲထီၣ်တရီၤထူတဖျၢၣ်န့ၣ် ကပြုၢ်ကပြီၤခါဟူးခါဟ့န့ၣ်, လၢအပူၤန့ၣ်နီၤ, အိၣ်ဝဲဒၣ်ဒီး ကဒ့ၣ်ထူတဖျၢၣ်န့ၣ်, ကဒ့ၣ်ထူတဖျၢၣ်န့ၣ် ဆီလီၤသးလၢအဝဲဒၣ် တရီၤထူတထူန့ၣ် အပူၤန့ၣ်, လၢတရီၤထူလၢကဒ့ၣ်ထူတခါန့ၣ်အခိၣ်န့ၣ် မတၤလုၢ်အိၣ်လဲၣ်န့ၣ်, အိၣ်ဝဲဒၣ်လၢဖိၣ်ဃဲဖိတဂၤန့ၣ်လီၤ. ဖိၣ်ဃဲဖိတဂၤန့ၣ် တမ့ၢ်လၢၤလၢဖိၣ်ဃဲဖိလၢၤဘၣ်, မ့ၢ်ကဒါလၢတပှဲၤဖိန့ၣ်နီၤ. အိၣ်ဝဲဒၣ်လၢအလိၤန့ၣ် အိၣ်ဝဲဒၣ်တၢ်မုာ်ဒီးတၢ်ဘီ, အခိၣ်သၣ်ဃံန့ၣ် လ့ၤဒံးအီၤလၢပတဲလဲၣ် သီဘူၣ်သီခါခိၣ်တခါခံန့ၣ်မး, ဒ်အပှၤလူၤဝဲဒၣ်လၢ ဒီမလူၤမုၢ်ဒီလူၤခိၣ်န့ၣ်မး, အဃိသတးန့ၣ် အိၣ်ဝဲဒၣ်လ့ၤကီၢ်ကူာ်လီၤ. အခိၣ်သူၣ်အခိၣ်လၢ်တအိၣ်လၢၤဘၣ်. တဘျီညါန့ၣ် လၢအလိၤနာ်က့န့ၣ် နကပြုၢ်ကပြီၤ ခးမုၢ်ခးဟ့ဒံးအီၤလၢကဒ့ၣ်ထူ, ဒံးအီၤဒၣ်လၢအဝဲဒၣ်တရီၤထူတထူန့ၣ်လီၤ. တဘျီညါလီၤန့ၣ် မိၢ်ကံမါယၤသ့ၣ်တဖၣ်န့ၣ် ကွၢ်ဝဲဒၣ်အကိာ်ပူၤအီၤမး, ဒီးပကွံာ်လီၤဖိၣ်ဃဲတဂၤလၢနိၣ်ပူၤဒီးတဲတၢ်, ထံသးလုာ်လီၤလီၤဒီးတဲတၢ်, ထံကျါတက့ၤလီၤတၢ်ကဲထီၣ်က့ၤလၢအဝဲဒၣ် တရီၤထူတထူ တဖျၢၣ်မၢနၤ. ဘျီညါန့ၣ် ကွၢ်ထံဝဲဒၣ်လၢတရီးထူအပူၤန့ၣ် အိၣ်ဝဲဒၣ်ဒီးဝဲဒၣ်ကဒ့ၣ်ထူတဖျၢၣ်, လၢကဒ့ၣ်ထူတဖျၢၣ်အခိၣ်န့ၣ် အိၣ်ဝဲဒၣ်ဒီးတပၢဖိတပၤ, ကွၢ်ထံဝဲတပၢဖိတပၤန့ၣ် တမ့ၢ်ပဂိၤပဂၤမၢနၤဧၢ, မ့ၢ်ဝဲဒၣ်လၢဖိၣ်ဃဲတဂၤန့ၣ်လီၤမၢ. တဘျီညါလီၤဒီး စီၤပၤအမိၢ်ကံမါယၤန့ၣ် ဘါလီၤဝဲဒၣ်ဖိၣ်ဃဲတဂၤဟီန့ၣ်ဒီး တဲထီၣ်ဝဲဒ်လဲၣ်, တဲဒၣ် တၢ်ဒိၣ်တပၢဖိဧၢ, တဲဒၣ် တၢ်ဒိၣ်ယွၤအဖိခွါဧၢ, တဲဒၣ်, အဃိဂီၢ်န့ၣ် ပျၢ်ဘၣ်က့ၤပတၢ်ဒဲးဘးတက့ၢ်, တဲဒၣ်, တမ့ၢ်လၢပအဲၣ်ဒိးမၤသံသုဘၣ်, တမ့ၢ်လၢယအဲၣ်ဒိးမၤသံနၤဘၣ်, ခီဖျိလၢ စီၤပၤဟ့ၣ်လီၤပှၤတၢ်ကလုၢ်ဒီး ပမၤလၢပှဲၤစီၤပၤလီၤ, တဲဒၣ်, ပတၢ်ဒဲးဘးန့ၣ် သုတအိၣ်လၢနလိၤတဂ့ၤ, ပျၢ်ဟ့ၣ်ဘၣ်ပှၤလၢပတၢ်ဒဲးဘးတက့ၢ်, တဲဒၣ်. တဘျီညါလီၤဒီး အဝဲဘါလီၤဝဲဒၣ် ဖိၣ်ဃဲတပၢဖိတပၤန့ၣ်လီၤ ဝံၤလီၤလီၤဒီး က့ၤဝဲလၢစီၤပၤအိၣ်န့ၣ်, က့ၤတုၤဝဲလၢစီၤပၤအိၣ်တဘျီလီၤလီၤဒီး စီၤပၤအီၤန့ၣ်ထံၣ်ဒၣ်ဖျဲၣ်ဒီး ယပျဲၢ်မိၢ်ကံမါယၤသ့ၣ်, စ့လဲၤမၤသံက့ၤဖိၣ်ဃဲတဂၤန့ၣ်ဝံၤလံဧါ. တၢ်ဒိၣ်ကစၢ်စီၤပၤဧၢ, ပကတဲနၤလၢယိယိတီတီလီၤ, တဲဒၣ်, မ့ၢ်လၢဖိၣ်ဃဲတဂၤန့ၣ်ဒုး ပမၤသံတဘူၣ်ဘၣ်, တဲဒၣ်, အိၣ်ဝဲဒၣ်လၢနိၣ်ပူၤန့ၣ်လီၤ, တဲဒၣ်. တဲဒၣ် သုမ့ၢ်ဝဲဒၣ်လၢယခ့ယပှၤ, ယသုးမုၢ်သံၣ်ဘိ ယအါကိးသုဒီး, ယဟ့ၣ်လီၤသုဒီးလါမုၢ်ဒီးလါလဲဒီး, အဃိန့ၣ် ယတၢ်ကလုၢ် ယမၢသုမၤသံဖိၣ်ဃဲတဂၤန့ၣ် သုမၤသံတဘူၣ်, မ့ၢ်သုနၤသံညါတဘၢဘၢန့ၣ်ဧါ, တဲဒၣ်. အဃိန့ၣ်တဲဒၣ် ယကလဲၤမၤသံက့ၤဖိၣ်ဃဲမ့ၢ်ဝံၤဒီး ယကဟဲမၤသံက့ၤသုခဲလၢာ်ခဲဆ့လီၤ, တဲဒၣ်. တၢ်ဒိၣ်ကစၢ်စီၤပၤဧၢ, တဲဒၣ်, နမ့ၢ်လဲၤမၤသံဖိၣ်ဃဲတဂၤန့ၣ် မ့ၢ်ဝံၤလီၤလီၤလီၤန့ၣ်, နကဟဲမၤသံဘၣ်န့ၣ် ပတဂ့ၢ်လိာ်နၤနီတစဲးဘၣ်, တဲဒၣ်. အဃိန့ၣ် တဲဒၣ် ပကတူၢ်လိာ်ဖီၣ်ဆၢနၤလီၤ, တဲဒၣ်. ပှၢ်ဘျီညါန့ၣ် စီၤပၤအီၤဒီး အပျဲၢ်တဲအီၤန့ၣ် အဝဲသးဒိၣ်ထီၣ်ဒီးတၢ်တကထၢထၢလီၤနၤဧၢ, လၢအပျဲၢ်တဲအီၤယဲယဲန့ၣ်, တဘျီညါန့ၣ် အဝဲဘၣ်ထီၣ်ဝဲဒၣ်အနါဖးထီတဘ့ၣ် ဝံဘျးဆ့ထီၣ်ဝဲဒၣ်န့ၣ်, လဲၤလီၤလၢနိၣ်တနိၣ်အပူၤန့ၣ် လဲၤဝဲလၢတၢ်သူၣ်ဒိၣ်တၢ်သးဒိၣ်န့ၣ် လဲၤအီၤန့ၣ် တကွၢ်လီၤလီၢ်ခံ တကွၢ်မဲာ်ညါဘၣ်နၤ သူၣ်လီၤခိၣ်လဲၤဝဲဒၣ်ထၢထၢထၢ, လဲၤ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 ဝဲဒၣ်အခိၣ်ပၢၢ်ထီၣ်လၢနိၣ်ဃီန့ၣ် တၢ်ကါပြုၢ်တၢ်ကါပြီ တၢ်ခါမုၢ်တၢ်ခါဟ့ၣ်ထီၣ်ဝဲန့ၣ်, စီၤပၤန့ၣ်န့ၣ် မီၤထီၣ်အခိၣ်န့ၣ် ကွၢ်ထံကွၢ်ဆးတချုးဒီး တၢ်ကပြုၢ်ဘၣ်ဝဲအမဲာ်န့ၣ် ဖျုးသံပျီၢ်သံန့ၣ် အရံးကွံာ်တံာ်ခံထဲးဒီးသံယူၤဘၣ်ယါအသးဖဲန့ၣ် တပနၢ်နၤ, ပတုၤလၢနီၣ်ဘၣ်ထီၣ်က့ၤအသးလီၤန့ၣ် ကွၢ်ခိၣ်တူယူၤနးတူယူၤ, ကၠီထီၣ်မဲာ်ဖးဖးတဖးဖး ကၠီလီၤခိၣ်ဆီလီၤခါ ဘံလီၤမုၢ်ဘံလီၤကီ ဘံလီၤခိၣ်သၣ်ခံ ဖီၣ်လီၤခိၣ်ဖီၣ်လီၤအနးဖီၣ်လီၤအမဲာ်သၣ်နၤ, ယၤမ့ၢ်ယဘၣ်ယဲၢ်မတၤလဲၣ်နၤ ပှၢ်ကၠီထီၣ်မဲာ်တန့ၢ်တလီၤလဲၣ်, အဝဲက့ၤနီၣ်ဘၣ်အသးယၢ်ခီ ယၢ်ခီ, တမ့ၢ်ဘၣ်, ယဟဲဒၣ်ယကဟဲမၤသံဖိၣ်ဃဲမၢ, ဒီးယကဟဲမၤသံဖိၣ်ဃဲမ့ၢ်ယဘၣ်မတၤလဲၣ်, တဘျီညါဒီး အဝဲကၠီထီၣ်က့ၤအမဲာ်ကယီကယီန့ၣ် တၢ်ကခးဘၣ်အမဲာ်သၣ်လၢတၢ်ကပြုၢ်ခးဟ့ၣ်ခးဟိန့ၣ်, တၢ်ဝဲကၠီထီၣ်ဝဲကယီကယီန့ၣ် တၢ်ထံၣ်ဝဲဒၣ်ကယီကယီ, ကၠီထီၣ်မဲာ်ဒိၣ်ထီၣ်တစဲး တထံၣ်ဝဲဒၣ်ဒိၣ်ထီၣ်တစဲး, ကၠီထီၣ်ဝဲဒိၣ်ထီၣ်တစဲး တထံၣ်ထီၣ်ဒိၣ်ထီၣ်တစဲး, ကၠီထီၣ်ဝဲကယီကယီန့ၣ် ကွၢ်ဃီၤလၢနိၣ်ပူၤန့ၣ် ထံၣ်ပသံဝဲဒၣ်တရီထူတဖျၢၣ်န့ၣ် ခးဟ့ၣ်ခးဟိ ခးဝဲဒၣ်အဘီအလါအမျိုးဒီးအမျိုးနၤ, ကွၢ်ထံဝဲယၢ်ခီ ယၢ်ခီန့ၣ် လၢတရီထူတဖျၢၣ်အပူၤန့ၣ် အိၣ်ဝဲဒၣ်ဒီးကဒ့ၣ်ထူတဖျၢၣ်, လၢကဒ့ၣ်ထူတခါန့ၣ်အပူၤန့ၣ် အိၣ်ဝဲဒၣ်ဒီးတပၢဖိတပၤ, ကွၢ်ထံဝဲဒၣ်တပၢဖိတပၤန့ၣ် ယၢ်ခီ ယၢ်ခီ, တပၢဖိတပၤတမ့ၢ်လၢပဂိၤပဂၤမၢနၤ, မ့ၢ်ဝဲစ့ၢ်ကီးလၢဖိဒိၣ်ဖိၣ်ဃဲတဂၤန့ၣ်လီၤမၢ, လၢယမၢဝဲဒၣ်ယပျဲၢ်ဟဲမၤသံန့ၣ်မၢ, ခီဖျိလၢယပျဲၢ်တဲဒၣ်လၢယမၤသံတဘူၣ်ဘၣ်, အဃိဃီန့ၣ်န့ၣ် အဝဲသ့ၣ်မၤသံဝဲဘူၣ်ဝဲလဲၣ်ဒီး ကဲထီၣ်လၢတပၢဖိလၢယွၤအဖိခွါဒီး, ပှၢ်တဘျီညါန့ၣ် အဝဲဘ့ၣ်လီၤက့ၤအမုာ် ဘ့ၣ်လီၤက့ၤဝဲအနါ ဘ့ၣ်လီၤက့ၤဝဲဒၣ် စီၤပၤအခိၣ်တမုၢ်ခိၣ်တလုာ်လီၤဒီး ပာ်လီၤက့ၤဝဲအခီၣ်ထံးနၤန့ၣ် ဘါလီၤဝဲဖိၣ်ဃဲန့ၣ်, သၢထံၣ်လီၤန့ၣ် ဃ့ဝဲဒၣ်လၢဖိၣ်ဃဲအိၣ်န့ၣ် တဲဝဲဒၣ်ဖိၣ်ဃဲန့ၣ်, တပၢဖိဖိၣ်ဃဲဧၢ, တပၢဖိယွၤဖိခွါဧၢ, တဲဒၣ်, ဝံသးစူၤပျၢ်ဘၣ်ယတၢ်ကမၣ်, တဲဒၣ်, အဃိန့ၣ်လၢယပဲာ်အၢယပဲာ်သီနၤ, လၢယထံၣ်နၤလၢတၢ်ကမူၤတၢ်ကမၣ်န့ၣ်, အဃိန့ၣ်လၢယကူၣ်အၢကူၣ်သီနၤ လၢယဟဲ မၢပဟဲမၤသံနၤန့ၣ်, အခဲအံၤဒီးနတသံဘၣ်ဒံးဘၣ် ဝံသးစူၤ တဲဒၣ်, ပျၢ်ဘၣ်ယတၢ်ကမၣ် တဲဒၣ်, က့ၤထီၣ်ဒံးလၢမူခိၣ်ဘီမုၢ်လၢနဲၣ်ပၤဒံးတဂ့ၤ တဲဒၣ်, အဃိန့ၣ်အိၣ်ခိးယၤနီၢ်တနွံ တဲဒၣ် ယကဟဲမၤဘူး ယကဟဲမၤဘါတၢ်ဖဲအံၤန့ၣ် နွံနံၤနွံနၤ တဲဒၣ်, ယကဟဲမၤဘူး ယကဟဲမၤဘါလၢနဂီၢ်လီၤ တဲဒၣ်. တဘျီညါလီၤဒီး အဝဲဖံးထီၣ်ဝဲဒၣ်တပၢဖိန့ၣ် နွံသီနွံနံၤနွံနၤအဂီၢ်န့ၣ်, ဘျီညါန့ၣ် အဝဲဟဲက့ၤကဒါက့ၤလၢအလီၢ်အကျဲန့ၣ်, ဟဲက့ၤတုၤလၢအလီၢ်အကျဲလီၤဒီး လၢန့ၣ်အါဒုဒီး အပျဲၢ်မိၢ်ကံမါယၤန့ၣ် အိၣ်ခိးအခိၣ်လံလၢတၢ်သံအဖၢခိၣ်န့ၣ်, တဘျီညါန့ၣ် စီၤပၤဟီန့ၣ် ဟဲက့ၤတုၤလီၤစံးဝဲဒၣ်, တၢ်ဒိၣ်ကစၢ်စီၤပၤ, နမၤသံဝဲဒၣ် ဖိဒိၣ်ဖိဃဲရၤန့ၣ်ဝံၤလံဧါ, တဲဒၣ် နမ့ၢ်မၤသံမ့ၢ်ဝံၤန့ၣ် တလိၣ်ဘၣ်, တဲဒၣ်, အပဒိးလီၤပ ပဒိးလီၤဟ့ၣ်နၤ ပကိးဝံၤလံ, တၢ်အိၣ်ဂ့ၤလၢနဘၣ်ဟဲကျီသံက့ၤပှၤလီၤ. တဲဒၣ် ယမိၢ်ကံမါယၤဧၢ, တဲဒၣ်တဲဒၣ်ဒ်န့ၣ်တဂ့ၤ, တဲဒၣ်ဒ်န့ၣ်ဒ်ကဲထီၣ်ဝဲလၢပတၢ်တူၢ်ပတၢ်ဒဲးဘးဖးဒိၣ်လီၤ, တဲဒၣ်, မ့ၢ်လၢ ဖိဒိၣ်ဖိဃဲတဂၤအံၤဒုး ယမၤသံတဘူၣ်ဘၣ်, တဲဒၣ်, တမ့ၢ်လၢဖိဒိၣ်ဖိဃဲဘၣ်, တဲဒၣ်, မ့ၢ်လၢတပှဲဖိလီၤ, တဲဒၣ်, မ့ၢ်ဝဲဒၣ်ယွၤအဖိခွါလီၤ, တဲဒၣ်, အခဲခဲအံၤန့ၣ်ဒၣ် ယတမၤသံအီၤဘၣ်, တဲဒၣ်, ယဖံးထီၣ်အီၤနွံနံၤနွံနၤ လၢယကမၤဘူး ယကမၤဘါလၢနိၣ်တနိၣ်န့ၣ်အဃၢၤန့ၣ်, တဲဒၣ်, ယဖံးထီၣ်အီၤ ယကမၤဘူး ယကမၤဘါဟ့လၢအဂီၢ်လီၤ, တဲဒၣ်, အဃိန့ၣ် ယခ့ ယပျဲၢ်မိၢ်ကံမါယၤသ့ၣ်ဧၢ, တဲဒၣ်, ဆူလီၤလၢလံာ် ဆူလီၤလၢလဲၣ်, တဲဒၣ်, လၢမုၢ်နုာ်လၢမုၢ်ထီၣ် လၢကလံၤထံးလၢကလံၤကၠီ, တဲဒၣ်, ယကမၤဘူးတပှဲဖိ လၢနိၣ်တနိၣ်န့ၣ်အဃၢၤန့ၣ် နွံနံၤနွံနၤ, တဲဒၣ်, ဟဲဘူးတကိး ဟဲဘါတကိး, တဲဒၣ်, ဟဲအီၣ်တကိးတၢ်ဘူၣ် ဟဲအီၣ်တကိးတၢ်ဘါ, ဒီးဒိၣ်ဒီးဆံးဒီးဘီၣ်ဒီးပှၢ်ခဲလၢာ်ခဲဆ့, တဲဒၣ်, ဆိယလံာ်ဆိယလဲၣ် ကန့ၣ်, တဲဒၣ်, တဘျီညါလီၤန့ၣ် အပျဲၢ်မိၢ်ကံမါယၤန့ၣ် ဒုးလီၤဝဲဒၣ်ကၢ်စီၤပၤန့ၣ် မ့ၢ်ကၢ်စီၤပၤ လၢနမၢဘၣ်န့ၣ် ပကမၤလၢပှဲၤဟ့ၣ်နၤလီၤ, တဲဒၣ်, တဘျီညါဒီး စီၤပၤအပျဲၢ်မိၢ်ကံမါယၤန့ၣ် ကွဲးလီၤလံာ်ကွဲးလီၤလဲၣ် ဆူလီၤလံာ်ဆူလီၤလဲၣ် ရၤလီၤဝဲဒၣ်လၢမုၢ်နုာ်လၢမုၢ်ထီၣ် လၢကလံၤထံးလၢကလံၤကၠီ လၢကၠီၤလိၣ်ကၠီၤပၤလၢအခူအဝ့ၢ်လၢအဂုၤအဂၤန့ၣ်, တဲဝဲဒၣ်လၢက မၤဘူၣ်ထီၣ်ဝဲဒၣ်တပၢဖိတပၤန့ၣ် လၢနိၣ်တနိၣ်အဃၢၤ ကမၤဘူၣ်ဝဲဒၣ်တပၢဖိတပၤန့ၣ်အဂီၢ်လီၤ. အဃိန့ၣ် ဟဲအီၣ်တကိးတၢ်ဘူၣ် ဟဲအီၣ်တကိးတၢ်ဘါ တၢ်နွံသီၣ်တီၢ်ပူၤန့ၣ် တဲဒၣ်, တဘျီညါဒီး ပှၤဟဲဝဲဒၣ်လၢမုၢ်နုာ် ပှၤဟဲဝဲဒၣ်လၢမုၢ်ထီၣ်နၤ ပှၤဟဲဝဲဒၣ်လၢကလံၤထံး ပှၤဟဲဝဲဒၣ်လၢကလံၤကၠီ ကၠီၤလိၣ်ကၠီၤပၤလၢကူလၢအဂၤ ဝ့ၢ်လၢအဂၤ ကၠီၤပၤလၢအဂၤန့ၣ် နၢ်ဟူဝဲဒၣ်လၢကၠီၤပၤတပၤန့ၣ် ကမၤဘူၣ်ကမၤဘါတၢ်န့ၣ် ဟဲအီၣ်တၢ်ဘူၣ်စ့ၢ်ကီးလီၤနၤ. ပှၤတဘျီညါန့ၣ် ကၠီၤပၤန့ၣ် မၤဘူၣ်မၤဘါလီၤဝဲဒၣ်နွံနံၤနွံနၤ, မၤဘူၣ်ဝဲဒၣ်နွံနံၤနွံနၤဝံၤလီၤဒီး ဘူၣ်တၢ်ဘါတၢ် ဘူၣ်တၢ်ဘါတၢ်ဝဲဒၣ် ရဲၣ်ထံရဲၣ်နိ ထူကပာ်သၣ်ကမဲာ်ဝဲဒၣ်လၢ ဖိၣ်ဃဲတဂၤန့ၣ် အဂီၢ်မူမူနီၢ်နီၢ်လီၤ. ဘျီညါန့ၣ် ဘူၣ်တၢ်ဘါတၢ်ဝံၤလံ ကၠီၤပၤတဂၤန့ၣ် ဘျီညါန့ၣ် အဝဲပျၢ်ဂ့ၤဝဲဒၣ်လၢ တၢ်ဘူၣ်တၢ်ဘါအစုအခီၣ်လံ. ဟူထီၣ်လၢကၠီၤပၤအဂၤတဂၤနၤဧၢ, ထံၣ်ကဒီးဝဲဒၣ်လၢဖိၣ်ဃဲတဂၤတပၢဖိတပၤန့ၣ် လၢကၠီၤပၤတဂၤန့ၣ် မၤဘူၣ်ဝဲဒၣ်နွံနံၤနွံနၤန့ၣ် အဝဲကွၢ်ဝဲဒၣ်ဒီးတလီၤတိၢ်လီၤဆီမးလီၤ. တၢ်အံၤဒုး တမ့ၢ်လၢတပၢဖိကလိၤကလးဘၣ်, မ့ၢ်ဝဲဒၣ်လၢယွၤအဖိခွါလီၤ. တဘျီညါန့ၣ်ဒီး ကၠီၤပၤလၢအဂၤန့ၣ် ဖံးကထီၣ်ဒီးဝဲဒီး နွံနံၤနွံနၤ တီၢ်လီၤဒီးတၢ်ဘူၣ်ဒီးဖဲန့ၣ် နွံနံၤဒီးနွံနၤဒီး ကၠီၤပၤအဂၤတပၤန့ၣ် မၤဘူၣ်ဒီးဝဲဒၣ်န့ၣ် နွံနံၤနွံနၤပှဲၤထီၣ်ဒီးဘျီလီၤန့ၣ် အဝဲန့ၣ်ရဲၣ်ထံရဲၣ်နိထူကပာ်သၣ်ကမဲာ် ဟ့ၣ်ဝဲဒၣ်လၢတပၢဖိတပၤန့ၣ် အဂီၢ်ဝံၤဒီးလံ. တဘျီညါန့ၣ် ပကတဲစ့ၢ်ကီးလၢအဖုၣ်လီၤ. ပမ့ၢ်တဲတပၤဝံၤတပၤ တပၤဝံၤတပၤဒီး အဝဲကထီဘုကဲဒီး ကၠီၤပၤန့ၣ် မၤဘူၣ်ဒၣ်ဝဲဒၣ်န့ၣ်နီၤ တပၤဘၣ်တပၤ တပၤဘၣ်တပၤ တုၤဝဲဒၣ်လၢအဝဲဒၣ်ဃုပၤတပၤလီၤလီၤန့ၣ် လၢအဝဲဒၣ်ကစၢ်မံဟီန့ၣ် သ့ၣ်ညါဝဲဒၣ်လၢကစၢ်ယွၤလၢန့ၣ်ပၤန့ၣ် အိၣ်ခိးဝဲဒၣ် တပၢဖိတပၤန့ၣ် တကဲလၢၤဘၣ်. တပၢဖိပၤန့ၣ် အဆၢကတီၢ်အမုၢ်နံၤမုၢ်သီကဘၣ်က့ၤထီၣ်လံ. အဃိန့ၣ် ကၠီၤပၤန့ၣ် ဖံးထီၣ်အဝဲဒၣ်န့ၣ် တပၤဘၣ်တပၤ တပၤဘၣ်တပၤအဃိန့ၣ် အဝဲန့ၣ် ကဘၣ်က့ၤထီၣ်န့ၣ် က့ၤထီၣ်တသ့ထီၣ်ထီၣ်လၢၤဘၣ်လီၤန့ၣ် လၢကစၢ်မံဃီန့ၣ် သ့ၣ်ညါဝဲဒၣ်လၢကစၢ်ယွၤန့ၣ် လီၢ်ကီၢ်ဝဲဒၣ်တပၢဖိပၤန့ၣ် ကက့ၤထီၣ်လၢအအိၣ်လီၤလီၤလီၤန့ၣ် ကစၢ်မံဃီန့ၣ် သ့ၣ်ညါဝဲဒၣ် ကစၢ်မံဃီန့ၣ် ပျၢ်လီၤဝဲဒၣ်လၢအနးမံနးသါ ဟဲလီၤတဲပၠးဝဲဒၣ်ကၠီၤပၤန့ၣ် တဲဒၣ်သုမၤဘူၣ်မၤဘါအံၤဒုး တဲဒၣ် နွံနံၤနွံနၤ တပၤတပၤန့ၣ် နွံနံၤနွံနၤ ပှဲၤထီၣ်ဃုပၤလံ. ဘၣ်လံပတုာ်က့ၤအီၤ တဲဒၣ်, လၢန့ၣ်ကစၢ်အိၣ်ခိးဘၣ်ဒၣ်တပၢဖိတပၤအခိၣ်န့ၣ် အမုၢ်နံၤမုၢ်သီတလၢလံ တဲဒၣ်, အဃိန့ၣ် အဝဲဒၣ်တပၢဖိတပၤန့ၣ် ကဘၣ်က့ၤထီၣ်လီၤ. အဃိန့ၣ် ဘၣ်ဖံးတၢ်အီၤလၢတဂ့ၤ, လၢသုကူၣ်အၢကူၣ်သီဝဲဒၣ် ဖိၣ်ဃဲတဂၤန့ၣ် တဲဒၣ်, လၢသုကူၣ်မၤသံမၤဆါအီၤန့ၣ် တဲဒၣ်, သုတၢ်ဒဲးဘးပူၤလံ, သုတၢ်ဒဲးဘးလူၤလံ, အဃိန့ၣ်ဒီး သုတၢ်ဒဲးဘးတအိၣ်ဒီးအီၤလၢၤဘၣ်, အဃိန့ၣ် နဖံးတၢ်အီၤလၢတဂ့ၤ, အဃိန့ၣ် လၢကစၢ်မ့ၢ်န့ၣ် တဲလီၤဝဲဒၣ်နးခွါသ့ၣ်တဖၣ် နးတမံမုာ်သ့ၣ်တဖၣ်လီၤန့ၣ် မ့ၢ်ဟဲလီၤတဲပၠးဝဲဒၣ် စီၤပၤသ့ၣ်တဖၣ်န့ၣ် တဘျီန့ၣ် နးတမံနးသၣ်န့ၣ် ဟဲလီၤဝဲဒီးတၢ်တ့ဒီးတၢ်အူနၤဧၢ, ဒီးကသ့ၣ်ယူၤဒီးကဆီယူၤနၤဧၢ, ဒီးတတၢ်မုာ်တနၢ်က့ၢ်ကျီၤန့ၣ် ပှၤသီၣ်လီၤမၤကညုာ် သီၣ်လီၤမၤကညိမးလီၤ. တဘျီညါန့ၣ် ဟဲလီၤ ဟဲလီၤ ဟဲလီၤတုၤဝဲဒၣ်လၢ နိၣ်တနိၣ်အဃၢၤန့ၣ်, ဟဲလီၤတုၤဝဲလၢနိၣ်တနိၣ်အဃၢၤန့ၣ် ပှၤစီၤပၤဃုပာ်တပၤန့ၣ် မၤဘူၣ်မၤဘါဒၣ် ရဲၣ်ထံရဲၣ်နိထူကပၤသၣ်ကမဲာ်ဝံၤဒီး လၢန့ၣ်နးတမံနးသၣ်န့ၣ်က့န့ၣ် တုၤလီၤလၢနိၣ်ဃၢၤလီၤနၤ, တုၤလီၤလၢနိၣ်ဃၢၤန့ၣ် စီၤပၤနွံပာ်တပၤဟီန့ၣ် ကဖံးထီၣ်ဒီးတပၢထီၣ်လီၤ. ကဖံးထီၣ်ဒီးတပၢဖိတပၤလီၤလီၤန့ၣ် နးတမံနးသၣ်န့ၣ် တဲအၢ တဲဒၣ်တၢ်ဒိၣ်ကစၢ်စီၤပၤဧၢ တဲဒၣ်, အဃိန့ၣ်ဒီး သုတဘၣ်ဖံးထီၣ်လၢ တပၢဖိတပၤအံၤလၢၤတဂ့ၤ တဲဒၣ်, လၢန့ၣ်ပၤန့ၣ် ကစၢ်ယွၤအိၣ်ခိးဝဲဒၣ် တပၢဖိတပၤအံၤန့ၣ် ယံာ်မးလံ တဲဒၣ်, အမုၢ်နံၤအမုၢ်သီတလၢအသီအါမးလံ, အဃိန့ၣ် ကစၢ်ယွၤအိၣ်ခိးအီၤတကဲလၢၤဘၣ်. အဃိန့ၣ် ပကစၢ်ကစၢ်မ့ၢ်မၢပဟဲလီၤတဲကျၢၤသုလီၤ တဲဒၣ်. အဃိန့ၣ်ဒီး သုတၢ်ဒဲးဘးဒီးဖိၣ်ဃဲတဂၤအံၤတအိၣ်လၢၤဘၣ် တဲဒၣ်, သုတၢ်ဒဲးဘးလူၤလံ တဲဒၣ်. အဃိန့ၣ် ပကစၢ်ကစၢ်မ့ၢ်န့ၣ် မၢပဟဲတဲကျၢၤသုကဲန့ၣ်လီၤ တဲဒၣ်. မၢလီၤထွဲက့ၤပှၤလၢလီၢ်ခံကတၢၢ်တထံၣ်န့ၣ် တဲဒၣ်, သုအိၣ်က့ၤအီၤလၢခံန့ၣ် အိၣ်က့ၤအီၤမ့ၢ်မူ အိၣ်က့ၤအီၤမ့ၢ်နီၤ တဲဒၣ်, အိၣ်က့ၤအီၤဒံးအီၤလၢတပၢဖိတပၤန့ၣ် အိၣ်မူန့ၣ်, အိၣ်မူဒံးအီၤလၢတပၢဖိတပၤအအိၣ်လၢညါ တၢ်အိၣ်မူလၢညါလၢအကဲဝဲဒၣ် ဖိၣ်ဃဲ အအိၣ်မူဒံးအခါန့ၣ် ဖိၣ်ဃဲတပၤ ဖိၣ်ဃဲတဂၤန့ၣ် အိၣ်မူဝဲဒ်လဲၣ်န့ၣ် အိၣ်မူဒံးအီၤဒ်န့ၣ် တဲဒၣ်. ဘၣ်ညါန့ၣ်လၢစီၤပၤလၢတၢတၢတပၤန့ၣ် တဲဒၣ်, မ့ၢ်ဘၣ်ဃးလၢဖိၣ်ဃဲဒီးအတၢ်အိၣ်မူန့ၣ် တဲဒၣ်, အတကဲပဝးန့ၣ် သးသ့ၣ်ညါဘၣ်စ့ၢ်ကီးလီၤ တဲဒၣ်. အဝဲတဲယံာ်သးန့ၣ် သးထီၣ်လၢသးအိၣ်ဖျဲၣ်အထံး တုၤဝဲဒၣ်လၢယမၢအီၤ မၤသံဆီဖါကံၣ်တဘ့ၣ်န့ၣ် အဝဲတဲယၤန့ၣ် တဲဒၣ် သးထီၣ်လၢသးအိၣ်ဖျဲၣ်အထံးဒီးတုၤလၢခဲခဲအံၤန့ၣ် တဲဒၣ်, မ့ၢ်ဘၣ်ဃးလၢတၢ်သးတမူန့ၣ် တဲဒၣ်, သးတမၤသံအီၤဘၣ် တဲဒၣ်. အဃိန့ၣ် တဲဒၣ်, ကယဲၢ်မ့ၢ်လၢအဒိၣ် ကယဲၢ်မ့ၢ်လၢအဆံး တုၤမုၢ်မဆါတနံၤ သးတမၤသံဘၣ်အဃိန့ၣ်ဒီး တဲဒၣ်, ဆီဖါတဘ့ၣ်လၢယမၢအမၤသံန့ၣ် အဝဲမၤသံဝဲတဘူၣ်ဘၣ်, အပျၢ်လီၤက့ၤဝဲန့ၣ်လီၤ တဲဒၣ်. တဲဒၣ်ဒ်အီၤလၢ ဖိၣ်ဃဲတဂၤန့ၣ်အိၣ်မူန့ၣ် တဲဒၣ်, နးတမံနးသၣ်ဧၢ, တၢ်ဘျုးလီၤ ယကအိၣ်မူက့ၤ တဲဒၣ်, ဒ်အီၤလၢဖိၣ်ဃဲတဂၤန့ၣ် အတၢ်အိၣ်မူန့ၣ် တဲဒၣ်. တဲဒၣ် နမ့ၢ်အိၣ်မူဒံးယါန့ၣ် ဂ့ၤလံ တဲဒၣ်, သုတၢ်ဒဲးဘးဒီးဖိၣ်ဃဲတဂၤအံၤတအိၣ်လၢၤဘၣ် တဲဒၣ်. အဃိန့ၣ်ဒီး ဖံးထီၣ်လၢတဂ့ၤ တဲဒၣ်, ပကက့ၤကွဲသးပကလၢကစၢ်အိၣ်လီၤ တဲဒၣ်, ကစၢ်ကစၢ်မံန့ၣ် တဲဒၣ်, ကဆှၢထီၣ်က့ၤဝဲဒၣ်ဖိၣ်ဃဲတဂၤအံၤလၢတပၢဖိတပၤလၢန့ၣ်ပၤလီၤ တဲဒၣ်. တဘျီညါလီၤဒီး ပှၤသူၣ်ခုပှၤသးခု ဝံၤလီၤန့ၣ် ပဘၣ်လီၤသကိးဝဲဒၣ်ဖိၣ်ဃဲတပၤန့ၣ် ဒီးကၠီၤလိာ် ဒီးကၠီၤပၤ ဒီးပှၤကမုာ် ဒီးပှၤကမျၢၢ် ဒီးပှၤနီၢ်ဖီၣ်ပှၤနီၢ်ယၤ ဒီးပှၤကဲဒိၣ်ပှၤကဲထီကိးဒူကိးဂၤဒဲးလီၤလီၤဒီး ပဘၣ်လီၤဝံၤလီၤလီၤဒီး နးတမံနးသၣ်န့ၣ် တွဲထီၣ်ဝဲဒၣ် အဝဲဒၣ် တရီးထူတဖျၢၣ်န့ၣ်လီၤန့ၣ် က့ၤထီၣ်လၢမူခိၣ်ဘီမုၢ်န့ၣ် ကပြုၢ်ကပြီၤဒီးတၢ်တ့ဒီးတၢ်အူ, ပကတဲယၤလဲၣ် က့ၤတုၤဝဲဒၣ်လၢကစၢ်မ့ၢ်အိၣ်ဒီး ကစၢ်မ့ၢ်ကဆှၢထီၣ်ဝဲဒၣ်လၢဖိၣ်ဃဲတဂၤန့ၣ် ကထီၣ်ဝဲဒၣ်လၢန့ၣ်ပၤန့ၣ်လီၤ. ဘၣ်ဃးဒီးလၢဖိၣ်ဃဲတဂၤန့ၣ်ဒီး အတၢ်စံၣ်သိးတဲသိးဒီး ကထီၣ်ဝဲဒၣ်လၢမူခိၣ်ဘီမုၢ်ဒုးကတၢၢ်လံ. မ့ၢ်ဘၣ်ဃးလၢစီၤပၤလၢ အကိးအိၣ်ဝဲဒၣ်ဖိၣ်ဃဲတဂၤန့ၣ် လၢလီၢ်ခံဂၤန့ၣ် အဝဲအိၣ်မူဂ့ၤဝဲဒ်လဲၣ်. အဝဲန့ၣ်အိၣ်မူဝဲဒၣ်ဒ်လၢစီၤပၤအတၢ်အိၣ်မူလီၤ. မ့ၢ်ဘၣ်ဃးလၢတၢ်ဖံးတၢ်ညၣ်သ့ၣ်တဖၣ်န့ၣ် စီၤပၤတပၤန့ၣ် အဝဲအီၣ်ဝဲဒ်လီၤ. အဃိန့ၣ် အီၣ်ဝဲလီၤကယဲၢ်မ့ၢ်လၢတၢ်ဖံးတၢ်ညၣ်န့ၣ် ပှၤမ့ၢ်ဖီအီၤဟ့မ့ၢ်ဝံၤ ပှၤမ့ၢ်ဟဲဆှၢဟ့အီၤ ပှၤမ့ၢ်ခွဲးလီၤလၢအကူကိးန့ၣ် အဝဲအီၣ်လီၤ. မ့ၢ်ဘၣ်ဃးလၢ မၤသံယၤဆီတဘ့ၣ်န့ၣ် မၤသံယၤထီၣ်တဒုန့ၣ် အဝဲတခါလီၤဝဲအကလုၢ်ဘၣ်. ဘၣ်ဆၣ်သနာ်က့န့ၣ် မၤသံယၤဒီးတမၤသံယၤလၢအစုဘၣ်. အဃိန့ၣ် မ့မ့ၢ်လၢအီၣ်န့ၣ်အီၣ်, မၤသံလၢအစုဒီးတမၤသံဘၣ်, ဒီးတမၢပာ်လၢပှၤမၤသံအီၤဘၣ်. မ့ၢ်ဘၣ်ဃးလၢစီၤပၤတပၤန့ၣ် အဝဲဟံးက့ၤဝဲဒၣ်လၢ သံလး ဂၢၢ်ဂၢၢ်ကျၢၤကျၢၤ ဒ်သိးလၢဖိၣ်ဃဲတပၤ, ဖိၣ်ဃဲတဂၤန့ၣ် တဲယုာ်အီၤ အဂ့ၢ်အကျိၤန့ၣ် အဝဲန့ၣ်အိၣ်မူဝဲဒၣ်ဒ်သိးလၢ ဖိၣ်ဃဲတဂၤန့ၣ် အိၣ်မူဝဲဒၣ်အဂ့ၢ်အကျိၤန့ၣ်လီၤ. တဘျီညါန့ၣ် စီၤပၤတပၤန့ၣ် အိၣ်မူက့ၤဒ်န့ၣ်န့ၣ် ပှဲၤဒီးတၢ်သူၣ်ဖှံသးဖှံ ပှဲၤဝဲဒီးလၢတၢ်အဲၣ်တၢ်ကွံတၢ်ကဟုကယာ်ဝဲဒၣ် ဒူဖိတဝီဖိ မ့ၢ်တကးဘၣ် ပှဲၤဃုာ်ဒီးတၢ်ကဟုကယာ်ဝဲဒၣ် လၢသၣ်တဝၤ ထိၣ်ဖိဆီဖိ ထိၣ်ဖိကျီၢ်ဖိပနၢ်ဖိ လၢအစုညါသးပူၤ လၢအသးဒွဲပူၤန့ၣ် တၢ်သံတၢ်ပှၢ်တအိၣ်လီၤဝဲဒၣ်နီတမံၤဘၣ်န့ၣ်လီၤ. တၢ်စံၣ်စိၤတဲစိၤ ဖိၣ်ဃဲဒီးစီၤပၤဖိတဖျၢၣ်အံၤဒုဒီး ကတၢၢ်ဝဲဖဲအံၤလီၤ.